ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံထီၣ် 1 သီ, 2021, ဒီးပကမၤလိသကိးလံာ်ဝံဃ့စက့လး အဆၢဒိၣ် 31 အဆၢဖိ 1 ပလၢ 18 အံၤလီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဆှၢပှၤ နဆိၣ်ဂ့ၤပှၤ နအိၣ်ဒီးပှၤ နဒိးန့ၢ်ဘၣ်လါအသီတဘ့ၣ်လၢပတၢ်အိၣ်မူအပူၤ လၢပကအိၣ်မူမၤလၤမၤကပီၤနၤ, ပစံးဘျုးနၤလီၤ. ပဆၢဂ့ၤဆၢဝါဘၣ် ပှၤလၢအိၣ်ဖျဲၣ်ထီၣ်လၢလါတလါအံၤအပူၤသ့ၣ်တဖၣ် ကိးဒံကိးနီၢ်ဂၤဒဲး ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ ပှဲၤဒီးတၢ်ကူၣ်သ့တၢ်သးဆး, ကစၢ်ဆိၣ်ဂ့ၤက့ၤ ပတၢ်မၤလိကစၢ်ယွၤအကလုၢ်ကထါလၢလါတလါအံၤအပူၤ, ကမ့ၢ်လါတလါလၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ပဒိၣ်ထီၣ်အါထီၣ် လၢကစၢ်ယွၤအပူၤ တဘိယူၢ်ဃီ ပှၤကလုာ်ပထံပကီၢ် ဒီးထံဖိကီၢ်ဖိသ့ၣ်တဖၣ် ကထံၣ်ထီၣ်တၢ်ကပီၤ တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ဝံဃ့စက့လး အဆၢဒိၣ် 31 အဆၢဖိ 1 ပတုၤလၢ 18 တၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ်လၢ ကီၢ်အဲၤကူပတူးဘၣ်တၢ်ထိၣ်သတြီၤဒီးသ့ၣ်ဆိအ့ရ့းအထူၣ်တထူၣ်လီၤ. အဝဲန့ၣ်တၢ်ဂ့ၢ်မိၢ်ပှၢ်န့ၣ် အိၣ်ဒၣ်ထဲတဘီလီၤ. အဲၤကူပတူးဘၣ်တၢ်ထိၣ်သတြီၤဒီးသ့ၣ်ဆိအ့ရ့းအထူၣ်တထူၣ်လီၤ. ဒီးလၢ Harper Study Bible ညါပူၤန့ၣ် တၢ်ဂ့ၢ်မိၢ်ပှၢ်န့ၣ် the theme န့ၣ် The Allegory of Great Cedar အခီပညီန့ၣ် သ့ၣ်ဆိအ့ရ့းဖးဒိၣ်တထံၣ် အဝဲဘၣ်တၢ်ကတိၤဒိကတိၤတဲာ်အီၤလီၤ. တၢတမံၤန့ၣ် Egypt likened to be a great cedar အဝဲန့ၣ် အဲၤကူပတူးန့ၣ် လီၤဂာ်ဒ် သ့ၣ်ဆိအ့ရ့းဖးဒိၣ်တထံၣ်အသိးလီၤ. အဆၢဖိ 1 ပလၢ 9 ခံခါတခါ the fall of cedar အဝဲန့ၣ် အဲၤကူပတူးအတၢ်လီၤပှီၢ်လီၤ. Into the pits ဆူတၢ်ပူၤယိာ်အပူၤန့ၣ်လီၤ. Bible Knowledge Commentary အံၤန့ၣ် အဝဲပာ်လီၤတၢ်ဂ့ၢ်မိၢ်ပှၢ်ဒ်အမ့ၢ် the similarity of Egypt and Assyria အခီပညီ အဲၤကူပတူးတခီဒီးအၤၡူၢ် အတၢ်မ့ၢ်တၢ်တမံၤဃီ အတၢ်လီၤဂာ်လိာ်အသးအဂ့ၢ်အံၤန့ၣ်လီၤ. လီၤဂာ်ဒ်သိးဒၣ်အခီပညီန့ၣ်န့ၣ် သ့ၣ်ဆိအ့ရ့း လၢအဒိၣ်ထီၣ် ဒီးအဝဲလၢခံန့ၣ်ကၢ်ကွံာ် ဒီးအခီပညီန့ၣ်န့ၣ် ဘၣ်တၢ်ကူၣ်လီၤကွံာ်အီၤ ဒ်န့ၣ်အသိးအံၤန့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ပတုာ်အၤၡူၢ် ယွၤဒုးထီၣ် ကီၢ်အဲၤကူပတူးမ့ၢ် ကီၢ်အၤၡူၢ်မ့ၢ် ကစၢ်ယွၤ ဒုးထီၣ်ဒုးထီထီၣ်အဝဲသ့ၣ်တဖၣ် ထီၣ်ထီသးပျုၢ် ပူၤတၢ်ဆီၣ် အဝဲသ့ၣ်တဖၣ် အိၣ်ထီၣ်ထီဝဲကစၢ်ဒ်ဒီး အဝဲသ့ၣ်ပာ်ထီၣ်ထီသး ထီၣ်ထီသး ပျုၢ်ပူၤ တၢ်ဆီၣ်လီၤကွံာ်အီၤအံၤန့ၣ်လီၤ. အဝဲသ့ၣ်ပာ်ထီၣ်ထီသးအဃိသတးန့ၣ်ဒီး ကစၢ်ယွၤကဆီၣ်လီၤကွံာ်အီၤဆူ ပျုၢ်ပူၤအံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 10 ဒီးအဆၢဖိ 11 လီၤ. အဆၢဖိ 10, 11 န့ၣ်စံးဝဲဒၣ်, မၤသးဒ်န့ၣ်ဒီးကစၢ်ယွၤစံးဒ်အံၤ, မ့ၢ်အပာ်ထီၣ်ထီအသး, ဒီးယူာ်ထီၣ်အခံ, လၢဒ့အါဒ့အကျါ ယူာ်ထီၣ်အခံစှၤန့ၣ် တစဲးထီၣ်အသးစှၤ လၢဒ့အါဒ့အကျါ ဒီးပာ်အသးထီၣ်ထီလၢထီအဃိဒီး ပာ်သးထီၣ်ထီလၢထီအဃိဒီး ယကဟ့ၣ်လီၤကွံာ်အီၤလၢပှၤအဆူၣ်, လၢပှၤကလုာ်ဂၤတဖၣ်, ပှၤကလုာ်တဖၣ်တဂၤအစုပူၤ, ဒီးအဝဲဒၣ်ကမၤအီၤလီၤ. ဒီးကဟီထီၣ်ကွံာ်အီၤလၢအတၢ်ဒဲးဘးအဃိလီၤ. အဃိသတးန့ၣ်န့ၣ်ဒီးတၢ်အိၣ်မူ ကစၢ်ယွၤဒုးထီၣ်ထီပှၤ ဒီးပမ့ၢ်ပာ်ထီၣ်ထီပသးအဃိသတးန့ၣ်ဒီး ကစၢ်ယွၤကစံၣ်ညီၣ်ကွံာ်ပှၤ လၢပတၢ်ဒဲးဘးလၢအပာ်ထီၣ်ထီအသးအဃိန့ၣ်လီၤ. အါတက့ၢ်အံၤန့ၣ်န့ၣ် တၢ်ဒဲးဘးန့ၣ် ပဆိကမိၣ်တၢ်မၤတၢ်အၢတၢ်သီသ့ၣ်တဖၣ်န့ၣ်လီၤ. အဃိသတးဖဲအံၤန့ၣ် နမ့ၢ်ပာ်ထီၣ်ထီနသးစ့ၢ်ကီးန့ၣ် မ့ၢ်ဒၣ်တၢ်ဒဲးဘးလၢကစၢ်ယွၤကစံၣ်ညီၣ်ကွံာ်နၤအံၤန့ၣ်လီၤ. တၢ်ကတိၤလၢညါန့ၣ် နလီၤဂာ်ဒီးမတၤတဂၤလဲၣ်. အဝဲန့ၣ်မ့ၢ်ဖဲအဆၢဖိ 10 လီၤ. ပှၤကညီဖိခွါဧၢ, စံးဘၣ်အဲၤကူပတူးစီၤပၤဖၤရိၤဒီးပှၤဂီၢ်မုၢ် လၢနတၢ်ဒိးတၢ်ထီအပူၤန့ၣ် နလီၤဂာ်မတၤတဂၤလဲၣ်. ပှၤတနီၤနီၤန့ၣ်အီၤန့ၣ်ဒီး ဘၣ်သ့ၣ်သ့ၣ်ကဲဒီးလီၤဂာ် ဒီးပှၤလၢအမံၤဒိၣ်သၣ်ဖျါ, ပှၤလၢအဒိၣ်တၢ်ဃံလၤ, ပှၤတနီၤကလီၤဂာ်ဒီးပှၤထူးတီၤ, ပှၤတနီၤကဲဒီးလီၤဂာ်ဒီးပှၤလၢအအိၣ်ဒီးအဒူၣ်အဒ့, ပှၤတနီၤကဲဒီးလီၤဂာ်ဒီးပှၤလၢအထူးအတီၤအံၤန့ၣ်လီၤ. အဃိသတးန့ၣ် ပတၢ်အိၣ်မူပူၤန့ၣ် အါတက့ၢ်အီၤန့ၣ်န့ၣ် ပတအဲၣ်ဒိးလီၤဂာ်ဒီး president စိတၢ်အိၣ်ဆၢလၢၤဘၣ်. မုၢ်မဆါတနံၤအံၤ ပှၤအါတက့ၢ်ပှၤအဲၣ်ဒိးလီၤဂာ်ဒီးပှၤလိာ်ကွဲ မံၤဟူသၣ်ဖျါ, မ့တမ့ၢ်အဃိသတးန့ၣ်ဒီး ပှၤသူၣ်ဝံၣ်သးဆၢတၢ် လၢအမံၤဟူသၣ်ဖျါဆၢန့ၣ် နီၢ်ပှၤဂဲၤဒိးတဲာ်အမံၤဟူသၣ်ဖျါဆၢဒ်န့ၣ်စ့ၢ်ကီး. အဃိသတးန့ၣ်န့ၣ် တၢ်ကတိၤလၢညါန့ၣ် တၢ်လၢပအဲၣ်ဒိးတဲန့ၣ်န့ၣ် နအဲၣ်ဒိးလီၤဂာ်ဒီးမတၤတဂၤလဲၣ်. အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး, တၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်ဝံသးစူၤ, ပအဲၣ်ဒိးလီၤဂာ်ဒီးပှၤလၢအသးအိၣ်ဒီးသးအတၤသၣ်ခွံဖျၢၣ်. အခီပညီန့ၣ် တၢ်ဝံသးစူၤ, တၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်ကီသူၣ်ကီသး, တၢ်ဝဲဆၢ တၢ်ဆီၣ်လီၤသူၣ်ဆီၣ်လီၤသး တၢ်သ့ၣ်တဖၣ်ခဲလၢာ် အဝဲအံၤန့ၣ် ကစၢ်ယွၤအဲၣ်ဒိးဝဲဒၣ်လၢပကလီၤဂာ်ဒီး ပှၤလၢအအိၣ်ဒီးသးအတၤသၣ်ခွံဖျၢၣ်, ဒီးခွံမံၤန့ၣ်လီၤ. ဒီးပကလီၤဂာ်ဒီးပှၤလၢအခီပညီန့ၣ် အိၣ်ဒီးသးအတၢ်ဟ့ၣ်, လၢအသူအသးအတၢ်ဟ့ၣ်န့ၣ်လီၤ. မ့မ့ၢ်ဝံတၢ်ဒီးမ်မၤဝံတၢ်တက့ၢ်. မ့မ့ၢ်ပှၤလၢအဟ့ၣ်သးကညီၤ မ်ဟ့ၣ်သးကညီၤတၢ်, မ့မ့ၢ်ပှၤလၢအသဆၣ်ထီၣ်ပှၤခံဒီး မ်ပှၤလၢအကွၢ်တၢ်, မ့မ့ၢ်ပှၤလၢအသိၣ်တၢ်သီတၢ်ဒီး မ်အသိၣ်တၢ်, ပအဲၣ်ဒိး ကစၢ်ယွၤအဲၣ်ဒိးလၢပကလီၤဂာ်ဒီး ပှၤလၢအအိၣ်ဒီးသးအတၢ်ဟ့ၣ်, လၢကသူအသးအတၢ်ဟ့ၣ်ဒီးကအိၣ်မူဝဲဒၣ်လၢကစၢ်ယွၤအလၤကပီၤအဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် သ့ၣ်စိၤအ့ရ့ၣ်အၡူၣ်ဖိ, ယွၤဒုးဒိၣ်ထီၣ် မၤဝဲဃိ, အဝဲအံၤန့ၣ် ပှၤအၡူၣ်ဖိမ့ၢ်ပှၤ အခီပညီန့ၣ်န့ၣ် ပှၤအဲၤကူပတူးဖိမ့ၢ်ဂ့ၤန့ၣ် အဝဲန့ၣ်မ့ၢ်ဒၣ်ကစၢ်ယွၤ မၤဒုးဒိၣ်ထီၣ်အဝဲဒၣ်သ့ၣ်တဖၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပလၢ 9 လီၤ. ဒီးတၢ်မၤအသးလၢ 21 နံၣ်, လါ 3 လါ 1 လါထီၣ် 1 နံၤန့ၣ် ယွၤကလုၢ်ဘၣ်ယၤဒီးစံးဝဲဒၣ်, အခီပညီ ဝံတဂၤန့ၣ် ကစၢ်ယွၤမၢအကတိၤတၢ်တဘျီဝံၤတဘျီ တဘျီဝံၤတဘျီ, ဒီးဒ်ကစၢ်ယွၤမၢကတိၤတၢ်အသိးန့ၣ်ဒီး ဝဲသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤကတိၤတၢ်ဒီးပှၤ ဒီးပနၢ်ဟူဘၣ်တဘျီဝံၤတဘျီ တဘျီဝံၤတဘျီစ့ၢ်ကီးန့ၣ်လီၤ. အဆၢဖိ 12 ပှၤကညီဖိခွါဧၢ, စံးဘၣ်အဲၤကူပတူးစီၤပၤဖၤရိၤဒီးပှၤဂီၢ်မုၢ် လၢနတၢ်ဒိၣ်တၢ်ထီအပူၤန့ၣ် နလီၤဂာ်မတၤတဂၤလဲၣ်. လၢနတၢ်ဒိၣ်တၢ်ထီအပူၤန့ၣ် နလီၤဂာ်မတၤလဲၣ်. အခီပညီ လၢနဘၣ်ကီဘၣ်ခဲဘၣ်နးဘၣ်ဖှီၣ်အပူၤန့ၣ် နလီၤဂာ်မတၤလဲၣ်. ကလီၤဂာ်ဒီးစီၤယိၤဘးန့ၣ်လီၤ. လၢပတၢ်ဒိၣ်ထီၣ်ထီထီၣ်အပူၤန့ၣ် ပကလီၤဂာ်ဒီး အခီပညီန့ၣ် စီၤယိၤသး လၢကစၢ်ယွၤအသးအိၣ်လၢပလိၤ, ဒီးစီၤဒၤနံးယ့လး, စီၤၡၤဒြး, စီၤမ့ၡးသ့ၣ်တဖၣ်အသိးန့ၣ်လီၤ. လၢတၢ်ဒိၣ်ထီၣ်ထီထီၣ်အပူၤန့ၣ်ဒီး ပသုတလီၤဂာ်ဒီးဖိသဒါ လၢဆါကွံာ် မိၢ်ပၢ်တၢ်ထူးတၢ်တီၤတဂ့ၤ. အဃိသတးန့ၣ် တဲဒၣ် နလီၤဂာ်မတၤတဂၤလဲၣ်. အဆၢဖိ 3 န့ၣ် ကွၢ်ကွၢ်, အၡူၣ်ဖိမ့ၢ်တ့ၢ်သ့ၣ်ဆိအ့ရ့ၣ် လၢလဘၤနိၣ်အလိၤ အိၣ်ဒီးအဒ့တဖၣ်အဃံအလၤတထံး မ့ၢ်သ့ၣ်ကဟု, ဒီးအထူၣ်ထီ, ဒီးအခံအိၣ်ဝဲလၢ အဒ့အါဒ့အကျါလီၤ. အခီပညီန့ၣ်န့ၣ် အိၣ်ဒီးအတၢ်ဒိၣ်တၢ်ထီသ့ၣ်တဖၣ်န့ၣ်လီၤ. အထူၣ်ထီခံအိၣ်ဝဲလၢ ထံဒုးဒိၣ်ထီၣ်အီၤ, ထံယိာ်ဒုးဒိၣ်ထီၣ်အီၤ, အထံကျိတဖၣ် ယွၤလီၤဝးတရံးအတၢ်အုၣ်အသးလီၤ. အခီပညီန့ၣ် ကစၢ်ယွၤဒုးဒိၣ်ထီၣ်အီၤ, ကစၢ်ယွၤဒုးယွၤလီၤထံဆၢန့ၣ်န့ၣ် ပထံပကီၢ်စ့ၢ်ကီးန့ၣ် ကစၢ်ယွၤဒုးယွၤလီၤထံလီၤ. ပအိၣ်ဒီးပီၣ်လဲၣ်ပီၣ်တြီၤ, ပအိၣ်ဒီးထံကျိထံကွၢ်, ပအိၣ်ဒီးကစၢၢ်ကလိ, ပအိၣ်ဒီးတၢ်ထူးတၢ်တီၤလၢဟီၣ်ခိၣ်လာ် အဝဲအံၤဆၢန့ၣ် လၢဟီၣ်ခိၣ်အမဲာ်ဖံးခိၣ် ခဲလၢာ်ခဲဆ့လီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤအထံဆၢန့ၣ်န့ၣ် ကစၢ်ယွၤဒုးယွၤလီၤ. ဘၣ်ဆၣ်က့န့ၣ်ဒီး ထံဖိကီၢ်ဖိသ့ၣ်တဖၣ်တဘၣ်ဘျုးဘၣ်ဖှိၣ်ဘၣ်. ဒီးအဝဲအံၤန့ၣ်န့ၣ် လံာ်စီဆှံတဲ မၤသးဒ်န့ၣ်ဒီး အထူၣ်န့ၣ်ထီဒီး ထံဒုးဒိၣ်ထီၣ်အီၤ, ထံယိာ်ဒုးထီအီၤ, ဒီးအထံကျိတဖၣ် ယွၤလီၤဝးတရံးအတၢ်သူၣ်အသးအလီၢ်, ဒီးဖးဒ့ထီၣ်အထံကျိဖိဆူကယဲၢ်သ့ၣ်အိၣ်လၢဟီၣ်ခိၣ်အကဝီၤပူၤခဲလၢာ်လီၤ. အဝဲန့ၣ်ထံယဲန့ၣ် ယွၤလီၤဆူသ့ၣ်ကိးထံၣ်ဒဲးန့ၣ်လီၤ. မၤသးဒ်န့ၣ်ဒီးအထုးထီန့ၢ်ကယဲၢ်သ့ၣ်လၢပှၢ်လၢ်ကျါတက့ၢ်, ဒီးအဒ့အါထီၣ်ဒီးအဒ့ထီထီၣ်လၢထံအါအဃိ ဖဲအဒိၣ်ထီၣ်လီၤ. ထိၣ်ဧိၤလံၤဧိၤလၢမူကပိာ်လိၤခဲလၢာ် မၤသွံလၢအခံ ဒီးဆၣ်ဖိကီၢ်ဖိလၢပှၢ်လၢ်ကျါခဲလၢာ်န့ၣ် ဖှံလီၤအဖိလၢအကဟုလၢ်, ဒီးပှၤကလုာ်ဖးဒိၣ်ခဲလၢာ်အိၣ်ဝဲဆိးဝဲလၢအကဒုအပူၤလီၤ. ဒီးအိၣ်ဝဲဒီးဃံလၤ ဒီးအတၢ်ဒိၣ်တၢ်ထီအဃိ အဒ့ထီအဃိလီၤ. အဂ့ၢ်ဒ်အံၤ, အဂံၢ်အိၣ်ဝဲလၢထံအါအလီၢ်လီၤ. သ့ၣ်ဆိအ့ရ့ၣ်လၢကစၢ်အတၤသၣ်အလီၢ် မၤတဒၢအီၤတသ့ဘၣ်. သ့ၣ်ဆိတထဲသိးဒီးအဒ့ဘၣ်, အဝဲ ဒီးသ့ၣ်မိၢ်ပှၢ်တထဲသိးဘၣ်ဒီးအဒ့အဖီဘၣ်, ဒီးသ့ၣ်ထဲသိးဒီးအီၤအိၣ်ဒီးအဃံအလၤ တအိၣ်ဘၣ်လၢကစၢ်အတၤသၣ်လီၢ်ပူၤဘၣ်. ယပာ်ဃံလၤလၢအဒ့အဃိ, ဒီးကယဲၢ်ဂ့ၤဒံးအသ့ၣ်လၢကစၢ်အတၤသၣ်အလီၢ်ခဲလၢာ်န့ၣ် သးကါအီၤလီၤ. အခီပညီန့ၣ်န့ၣ် ကစၢ်ယွၤသူၣ်လီၤ ပှၤကလုာ်တဖၣ်အကျါန့ၣ်ဒီး အဝဲအံၤန့ၣ်န့ၣ် အၡူၢ် ဒီးအဲၤကူပတူးဆဲလဲၤထီၣ်လဲၤထီ, ဒီးပှၤကလုာ်ဂၤဆဲန့ၣ် အသူၣ်ကၢ်သးကါအီၤလီၤ. ပှၤဘၣ်ဟဲသန့ၤထီၣ်အသးလၢအီၤ ကယဲၢ်မ့ၢ် ဆၣ်ဖိကီၢ်ဖိ ထိၣ်ဖိလံၣ်ဖိ ခီပညီန့ၣ် ခဲလၢာ်ခဲဆ့န့ၣ် ဘၣ်ဟဲအိၣ်လၢအကဒုဖီလာ်န့ၣ်လီၤ. ဒီးမ့ၢ်အနီၢ်ကစၢ်စ့ၢ်ကီးန့ၣ် မ့ၢ်သ့ၣ်တထံၣ်လၢအဃံအလၤဝဲဒၣ် ဒီးအိၣ်ဒီးအဒ့ဖီ အါအါဂီၢ်ဂီၢ်အံၤန့ၣ်လီၤ. ဝဲန့ၣ်မ့ၢ်တၢ်မၤလိတၢတမံၤလီၤ. ဝဲန့ၣ်မ့ၢ်ဒၣ်လၢဒၣ်ကစၢ်ယွၤအဃိလီၤ. အဃိသတးပကဘၣ်သ့ၣ်ညါက့ၤကစၢ်ယွၤလၢ resources လၢပဒိးန့ၢ်ဘၣ်အီၤသ့ၣ်တဖၣ်အဖီခိၣ်အံၤန့ၣ်လီၤ. တၢ်မၤလိခံမံၤတမံၤ ဒ့ကျါပာ်အသးထီၣ်ထီ, အခီပညီန့ၣ် လၢသ့ၣ်တဖၣ်အကျါန့ၣ် သ့ၣ်ဝဲအံၤန့ၣ် ပာ်သးထီၣ်ထီ, မ့ၢ်တၢ်ဒဲးဘးယွၤကဟီ, မ့ၢ်တၢ်ဒဲးဘးအဃိသတးန့ၣ် ယွၤကဟီထီၣ်ကွံာ်အီၤလၢအတၢ်ဒဲးဘးအဃိအံၤန့ၣ်လီၤ. အဝဲန့ၣ် အဆၢဖိ 10, 11 လီၤ. မၤသးဒ်န့ၣ် ကစၢ်ယွၤစံးဒ်အံၤ, မ့ၢ်အပာ်ထီၣ်ထီအသးဒီးယူာ်ထီၣ်အခံလၢအဒ့အါဒ့အကျါ, ဒီးပာ်အသးထီၣ်ထီလၢအထီအဃိဒီး ယကဟ့ၣ်လီၤကွံာ်အီၤလၢပှၤအဆူၣ်, လၢပှၤကလုာ်တဖၣ်တဂၤအစုပူၤ, ဒီးအဝဲဒၣ်ကမၤအီၤလီၤ. ဒီးကဟီထီၣ်ကွံာ်အီၤလၢအတၢ်ဒဲးဘးအဃိလီၤ. တၢ်လၢပာ်ထီၣ်ထီအသးန့ၣ် အဝဲန့ၣ် မ့ၢ်တၢ်ဒဲးဘးလီၤ. အဃိသတးန့ၣ် ပှၤကလုာ်အတၢ်ပာ်ထီၣ်ထီအသး ပှၤကလုာ်အတၢ်ဒဲးဘးလီၤ. အဃိသတးန့ၣ် ကစၢ်ယွၤဒ့အကျါန့ၣ်န့ၣ် ပာ်ထီၣ်ထီအသး ယူာ်ထီၣ်အခံ, ယူာ်ထီၣ်အခံအံၤန့ၣ် မၤသးဒ်သိးဒီးအခီပညီန့ၣ်န့ၣ် အိၣ်တတုၤလီၤတတီၤလီၤတဘျီဃီဒီး အဲၣ်ဒိးကွၢ်လိထီၣ်ယဲန့ၣ် အိၣ်ဝဲန့ၣ်အိၣ်လၢတၢ်ဖှီၣ်တၢ်ယာ်ညါပူၤလီၤ. ဘၣ်ဆၣ်က့န့ၣ်ဒီး အဲၣ်ဒိးတဲလၢ အိၣ်လဲၤထီၣ်လဲၤထီအါယံလီၤ, တၢ်ဃူတၢ်ဖိးအါယံလီၤ, တၢ်ဒ်န့ၣ်အသိးသ့ၣ်တဖၣ် အဃိသတးန့ၣ်န့ၣ်ဒီး မ့ၢ်ဒၣ်တၢ်ဒဲးဘးလၢအပာ်ထီၣ်ထီအသးအဃိသတးဒီး ကစၢ်ယွၤကဟီထီၣ်ကွံာ်အီၤအံၤန့ၣ်လီၤ. တၢ်မၤလိခံလီၤ. တၢ်မၤလိသၢတမံၤအံၤန့ၣ်န့ၣ် ကူၣ်လီၤကတီၢ် အဝဲအံၤန့ၣ်န့ၣ် ဘၣ်တၢ်ကူၣ်လီၤကွံာ်အီၤန့ၣ်လီၤ. ဘၣ်တၢ်ကူၣ်လီၤကွံာ်အီၤ, ဘၣ်တၢ်ဆိကတီၢ်, အဝဲအံၤန့ၣ် ထံဆဲလၢအယွၤလီၤလၢ အဂံၢ်ခီၣ်ထံး အမုၢ်ခီၣ်ထံး လၢကစၢၢ်ကလိဒီး အါဘိအပူၤန့ၣ် ကျဲအါဘိအပူၤ ကဘၣ်တၢ်ပာ်ကတီၢ်ကွံာ်အီၤ, ကဘၣ်တၢ်ကူၣ်လီၤကတီၢ်ကွံာ်လီၤအီၤ, ကလီၤတဲာ်ဆူတြီလးညါပူၤန့ၣ်လီၤ. ဂ့ၤဒံးအကျါ ခိၣ်လၢ်လီၤ. လၢဂ့ၤဒံးအသ့ၣ်အကျါန့ၣ်န့ၣ် အဝဲကလီၤဝဲဒၣ်ဆူဟီၣ်ခိၣ်အလး, ခိၣ်လၢ်အီၤန့ၣ် အဝဲတၢ်လၢပတဲန့ၣ် ဟီၣ်ခိၣ်အလး ဟီၣ်ခိၣ်အဖီလာ်, ဂ့ၤဒံးအကျါ ခိၣ်လၢ်လီၤအံၤန့ၣ်လီၤ. ကလီၤဆူဟီၣ်ခိၣ်လၢ်အကျါအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 12 ပလၢ 18 လီၤ. ဒီးပှၤတခီဘီမုၢ်ဖိတၢ်မၤပျံၤတၢ်လၢပှၤကလုာ်တဖၣ်အကျါကူၣ်လီၤကွံာ်အီၤ, တၢ်အိၣ်မူတမံၤပာ်ထီၣ်ထီနသး ပှၤကကူၣ်လီၤကွံာ်နၤလီၤ. ဒီးလဲၤသဒၣ်အီၤဒီးအဒ့လီၤဒါလၢကစၢၢ်လိၤ, ဒီးလၢကစၢၢ်ကဆူးခဲလၢာ်အပူၤ ဒီးအဒ့ကၤကွံာ်လၢတၢ်တြူာ်ခဲလၢာ်အပူၤ, အဝဲကလီၤဆူတြီခိၣ်တြီလာ်, ပှၤကိးကလုာ်ဒဲးလၢဟီၣ်ခိၣ်ချၢ ဟးထီၣ်လၢအကဟုလၢ်ဒီးလဲၤသဒၣ်အီၤလီၤ. အဃိပှၤတကနၣ်ဃုာ်အီၤလၢၤ, ပှၤတမၤဃုာ်တၢ်ဒီးအီၤလီၤဘၣ်. လၢသဃၣ်အပူၤန့ၣ် လၢအခီပညီတၢ်ဆဲးအကျါန့ၣ် မူကပိာ်လိၤအထိၣ်ဧိၤလံာ်ဧိၤ စီၤလီၤ ဒီးဆၣ်ဖိကီၢ်ဖိလၢပှၢ်လၢ်ကျါအိၣ်လၢအဒ့တဖၣ်ခဲလၢာ်အဖီလာ်, ဒ်သိးသ့ၣ်လၢထံနံၤအသုတပာ်ထီၣ်ထီအသးလၢအထီအဃိနီတထံၣ်တဂ့ၤ, ဒီးအသုတယူာ်ထီၣ်အခံလၢကဟုကျါတဂ့ၤ, ခံလၢကဟုကျါတဂ့ၤ, ဒီးဒ်သိးသ့ၣ်လၢအီထံအသုတဆၢထၢၣ်လၢအထီဝဲအဃိနီတထံၣ်တဂ့ၤလီၤ. အဂ့ၢ်ဒ်အံၤ, တၢ်ဟ့ၣ်လီၤကွံာ်အီၤဆူတၢ်သံဆူဟီၣ်ခိၣ်လာ် လၢပှၤကညီဖိအကျါဆူဟီၣ်ခိၣ်လၢအလဲၤလီၤဆူတၢ်ပူၤလီၤ. အဃိသတးန့ၣ် နမ့ၢ်ပာ်ထီၣ်ထီနသးဒီး တၢ်ကကူၣ်လီၤကွံာ်နၤ ဆူသဃၣ်အကျါန့ၣ်လီၤ. ကစၢ်ယွၤစံးဒ်အံၤ, မုၢ်တနံၤလၢအလဲၤလီၤဆူပျုၤပူၤန့ၣ် ယကဒုးဟီၣ်တၢ်လီၤ. ယကကျၢၢ်ဘၢထံယိာ်လၢအဃိ, ဒီးယကတြီတၢ်လၢအဃိ, အထံကျိတဖၣ် ထံဖးဒိၣ်တဖၣ် ကအိၣ်ကတီၢ်ဝဲလီၤ. ခီပညီတၢ်လၢအကဟ့ၣ်ထီၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါယဲန့ၣ် ကလၢာ်ကွံာ်ခဲလၢာ်လီၤ. ယကဒုးဟီၣ်လဘၤနိၣ်လၢအဃိ, ဒီးသ့ၣ်လၢပှၢ်လၢ်ကျါခဲလၢာ်အသးလီၤဘှါလၢအဃိလီၤ. တုၤယတ့ၢ်လီၤကွံာ်အီၤဆူပျုၤပူၤ, ဒီးဆူပှၤလၢအဟဲလီၤဆူတၢ်ပူၤအအိၣ်, ဒီးယဒုးကနိးပှၤကလုာ်တဖၣ်, ပှၤကလုာ်တဖၣ်လၢအလီၤဃံၤအသီၣ်, ဒီးဂ့ၤဒံးအသီၣ်ခဲလၢာ်, ဒီးတၢ်ဘၣ်ဃုထၢအီၤ, ဒီးတၢ်အဂ့ၤလၢလဘၤနိၣ်အလိၤ, ကယဲၢ်တၢ်လၢအအီထံခဲလၢာ်န့ၣ် ကမုာ်ထီၣ်က့ၤဝဲလၢဟီၣ်ခိၣ်လာ်လီၤ. အဝဲသ့ၣ်တဖၣ်န့ၣ် လီၤစ့ၢ်ကီးဆူပျုၤပူၤ, ဒီးအီၤဆူပှၤဘၣ်တၢ်မၤသံအီၤလၢနးဧိၤဘီအအိၣ်, ဒီးပှၤလၢအမ့ၢ်တ့ၢ်အစု လၢအအိၣ်အဆိးလၢကဟုကလာ်လၢပှၤကလုာ်တဖၣ်အကျါလီၤ. နလၤကပီၤဒီးနတၢ်ဒိၣ်ထီၣ်ထီထီၣ်န့ၣ် နလီၤဂာ်ဒီးမတၤတဂၤလဲၣ်. အဃိသတး သံကွၢ်ကဒီးအံၤ, နလီၤဂာ်ဒီးမတၤတဂၤလဲၣ်, ဂ့ၤဒံးအသ့ၣ်အကျါလဲၣ်. မ့ၢ်မး နကဘၣ်တၢ်ဆီၣ်လီၤနၤဂ့ၤဒံးအသ့ၣ်တဖၣ်ဆူဟီၣ်ခိၣ်လာ်လီၤ. နကမံလီၤဒီးပှၤတဒိးတၢ်ကူၣ်တရံးဖိ ဒီးပှၤဘၣ်တၢ်မၤသံအီၤလၢနးဧိၤဘီအကျါလီၤ. အဝဲန့ၣ်မ့ၢ်ဖၤရိၤဒီးအပှၤဂီၢ်မုၢ်ခဲလၢာ်လီၤ. ယွၤစံးဝဲဒၣ်. အဃိသတးန့ၣ်န့ၣ်ဒီး ဘၣ်တၢ်ဒိလီၤဖၤရိၤတခီဒီးအၤၡူၢ်ဘီမုၢ်သ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် ကဟးဂူာ်ဟးဂီၤဝဲအဂ့ၢ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ, ပၢ်စီဆှံဧၢ, ပစံးဘျုးက့ၤနၤလီၤ. ပအိၣ်လၢလါသီတဘ့ၣ်အညါပူၤ, ဒီးကစၢ်ယွၤကမၤသီထီၣ်ပသူၣ်ပသး ပတၢ်ဆိကမိၣ်ဆိကမး, တၢ်အၢတၢ်သီတၢ်ခံးတၢ်နၤသ့ၣ်တဖၣ် ကပူၤကွံာ်ဝဲ, ပကအိၣ်မူလၢသူၣ်သီသးသီ သူၣ်စီသးဆှံ, ဒီးပသုတပာ်ထီၣ်ထီပသးတဂ့ၤ, ဒီးပကအိၣ်မူဒ်တၢ်ဘၣ်ကစၢ်ယွၤအသးအသိးကသ့ဒၣ်ဝဲ, ဆိၣ်ဂ့ၤက့ၤပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဆၢကီၢ်ဆၢ သုးမုၢ်သံၣ်ဘိ သုးရ့ၣ်သုးရဲၣ် သုးဒ့သုးတြၢ် သူၣ်ဒူသးဒူသ့ၣ်တဖၣ် ကစၢ်ဆိၣ်ဂ့ၤက့ၤအီၤ ကအိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ ပာ်ဒိၣ်ယွၤ, သန့ၤသးလၢကစၢ်ယွၤဒီးတၢ်ဒုးန့ၣ် မ့ၢ်ကစၢ်ယွၤအတၢ်ဒုးအသိးန့ၣ်ဒီး, ကစၢ်ဆိၣ်ဂ့ၤက့ၤ တၢ်တီတၢ်လိၤကမၤနၢၤတၢ်လၢထံကီၢ်တဘ့ၣ်အပူၤကသ့ဒၣ်ဝဲ, ဒီးထံကီၢ်တဘ့ၣ်အံၤ ကထံၣ်က့ၤတၢ်ဃူတၢ်ဖိး ဒီးတၢ်စီတၢ်ဆှံ တၢ်အုၣ်က့ၤခီၣ်က့ၤ, တၢ်အဲၣ်တၢ်ကွံ တၢ်လဲၤထီၣ်လဲၤထီ အကျဲတဘိယူၢ်ဃီကသ့ဒၣ်ဝဲ, ဒီးအသုတမၤထီၣ်ထီလီၤအသးလၢအတၢ်ဒၣ်ဝဲဒီး အသုတမၤနၢၤမၤကျံၤပှၤဂၤတဂ့ၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆူ